ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ, ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 10 သီ 2023 ဒီးပကမၤလိသကိးလံာ်ခံကွဲးနီၣ်တၢ် အဆၢဒိၣ် 34 အဆၢဖိ 1 ပတုၤလၢ 33 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ဒ်လၢလံာ်စီဆှံအတၢ်မ့ၢ်တၢ်တီအပူၤအသိးန့ၣ်ဒီး, မ်တၢ်မၤအသး လၢနခ့နပှၤ, ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် အတၢ်အိၣ်မူအပူၤ, အတၢ်အိၣ်ဖှိၣ်အပူၤ, ဟံၣ်ဖိဃီဖိအပူၤတက့ၢ်. ဝၤလီၤက့ၤပှၤတဂၤဘၣ်တဂၤ, ဆိၣ်ဂ့ၤက့ၤပှၤ လၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ် အဆၢဒိၣ် 34 ဆၢဖိ 1 ပတုၤလၢ 33 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ ယူဒၤအစီၤပၤစီၤယိၤၡံယၤ, အဆၢဖိ 1 ဒီး 2 လီၤ. အဝဲလီၤပလိာ်လိာ်သးဒီး ခံစီၤပၤ အဆၢဒိၣ် 22 ဆၢဖိ 1 ဒီး 2 လီၤ. ဒီးတၢ်နီၤဖးခံမံၤတမံၤန့ၣ် စီၤယိၤၡံယၤထီဒါ ပှၤတစူၢ်တနာ်ယွၤအတၢ်ဘူၣ်တၢ်ဘါ, အဝဲဒၣ်ပိာ်ထွဲ ကစၢ်ယွၤအတၢ်မၤလိာ်အကျဲဒီး အဝဲထီဒါဝဲဒၣ်ပှၤတစူၢ်တနာ်ယွၤသ့ၣ်တဖၣ်အတၢ်ဘူၣ်တၢ်ဘါ, အဆၢဖိ 3 ပတုၤလၢ 7, ဒီးသၢခါတခါန့ၣ်န့ၣ် ယူဒၤအတၢ်သိၣ်တၢ်သီအလံာ်တဘ့ၣ် ဘၣ်တၢ်ထံၣ်န့ၢ်အီၤ, အခီပညီန့ၣ် အဝဲသ့ၣ်တဖၣ်န့ၣ် ဘှီထီၣ်က့ၤတၢ်လုၢ်ဟံၣ်, သူၣ်ထီၣ်ဘှီထီၣ်က့ၤ မၤကဆှီမၤဂ့ၤထီၣ်က့ၤတၢ်လုၢ်ဟံၣ်ဒီး လၢတၢ်လုၢ်ဟံၣ်အပူၤန့ၣ် ထံၣ်ဝဲဒၣ် ကစၢ်ယွၤအတၢ်သိၣ်တၢ်သီအလံာ်တဘ့ၣ် လၢပှၤတပာ်ကဲအီၤဘၣ် ဒီးပှၤစူးကွံာ်အီၤ, အဝဲဒၣ်ထံၣ်န့ၢ်ဝဲလံာ်တဘ့ၣ်လီၤ. ဒီးအဆၢဖိ 8 ပတုၤလၢ 28 လီၤ. အဝဲလီၤပလိာ်လိာ်သးဒီး ခံစီၤပၤအဆၢဒိၣ် 2, 22 လီၤ. ဒီးလွံၢ်ခါတခါန့ၣ်န့ၣ် စီၤယိၤၡံယၤ မၤတၢ်အၢၣ်လီၤအီလီၤလၢကစူၢ်ယွၤ, အဝဲအဆၢဖိ 29 ပတုၤလၢ 33 န့ၣ်, လီၤပလိာ်လိာ်သးဒီး ခံစီၤပၤအဆၢဒိၣ် 23 အဆၢဖိ 1 ပတုၤလၢ 20 န့ၣ်လီၤ. လၢ Harper Study Bible ညါပူၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ် တၢ်ဂ့ၢ်ခိၣ်သ့ၣ်န့ၣ်, ဒ်အမ့ၢ်ဝဲဒၣ် The Reign of Josiah, စီၤယိၤၡံယၤအတၢ်ပၢလီၤ. ဒီးနီၤဖးလီၤဝဲတၢတမံၤန့ၣ် His removal of idols and the high places, အဝဲဒၣ် အခီပညီန့ၣ် သုးကွံာ်ဝဲဒၣ် တၢ်ဂီၤတၢ်ဖီၣ်ဒီးတၢ်လီၢ်ထီၣ်ထီတဖၣ်လီၤ. အဆၢဖိ 1 ပတုၤလၢ 7, ဒီးခံမံၤတမံၤန့ၣ် His repair of the house of the Lord, အဝဲဘှီထီၣ်က့ၤ မၤဂ့ၤထီၣ်က့ၤယွၤအဟံၣ်လီၤ. အဆၢဖိ 8 ပတုၤလၢ 13, ဒီးသၢခါတခါန့ၣ် The discovery of the book of the law, အဝဲတၢ်ထံၣ်န့ၢ်ယွၤအတၢ်သိၣ်တၢ်သီအလံာ်လီၤ. အဆၢဖိ 14 ပတုၤလၢ 28, ဒီးလွံၢ်ခါတခါန့ၣ် Reading of the law and renewal of the covenant, အဝဲတၢ်ဖးက့ၤယွၤအလံာ်တၢ်သိၣ်တၢ်သီ, ဒီးတၢ်မၤသီထီၣ်က့ၤ တၢ်အၢၣ်လီၤအီလီၤတဖၣ်အံၤန့ၣ်လီၤ. အဝဲအံၤလၢပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယွၤလံာ်သိၣ်သီနၢ်ဟူနဲ အိၣ်မူပိာ်ထွဲယွၤအကျဲအံၤန့ၣ်လီၤ. ကစၢ်ယွၤအလံာ် ကစၢ်ယွၤအတၢ်သိၣ်တၢ်သီ နထံၣ်က့ၤ နဖးက့ၤ နနၢ်ဟူက့ၤ ဒီးနဘၣ်အိၣ်မူထွဲက့ၤလၢယွၤအကျဲန့ၣ်လီၤ. ဒ်သိးဒီး ပကအိၣ်မူဘၣ်လၢယွၤအကျဲအဂီၢ်န့ၣ်န့ၣ် အဝဲအံၤန့ၣ်န့ၣ် မိၢ်ပၢ်ဖံဖု missionary သ့ၣ်တဖၣ် ဒုးအိၣ်ထီၣ်န့ၢ်ပှၤပလံာ်ပလဲၢ်, ဒီးအဝဲသ့ၣ်တဖၣ်ကွဲးကျိာ်ထံက့ၤန့ၢ်ပှၤလံာ်စီဆှံ, ဒီးဝဲန့ၣ်ပအိၣ်ဒီးလံာ်တၢ်ဖံး, ဒီးပပာ်လၢသ့ၣ်ခိၣ်ဆၢၣ်, ဒီးမ့ၣ်အူအီၣ်ကွံာ်, ဒီးပလံာ်န့ၣ်လီၤမၢ်, ဒီးအဝဲန့ၣ်ကလီၤဝါဟဲကစီၣ်န့ၢ်ပှၤလံာ်ထူလံာ်စ့ လံာ်ပၢ်ယွၤလီၤ. အဃိသတးန့ၣ်န့ၣ်ဒီး ပဘၣ်ဖးက့ၤပလံာ် ပဘၣ်နၢ်ဟူက့ၤ ဒီးပဘၣ်အိၣ်မူက့ၤလၢ ယွၤအကျဲမ့ၢ်ကျဲတီအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 27 တခီဒီးအဆၢဖိ 33 လီၤ. အဆၢဖိ 27 အံၤန့ၣ်စံးဝဲဒၣ်, မ့ၢ်နသးစူၤ ဒီးဆီၣ်လီၤနသးလၢယွၤအမဲာ်ညါ, ဖဲနနၢ်ဟူတၢ်ကတိၤလၢအကတိၤထီဒါတၢ်အလီၢ်တပူၤအံၤ, အခီပညီန့ၣ် ယွၤတၢ်လုၢ်ဟံၣ်န့ၣ်န့ၣ်, အခီပညီ ပှၤမၤတရီတပါအီၤဒ်န့ၣ်အသိးန့ၣ်လီၤ. တၢ်လီၢ်တပူၤ ထီဒါ တၢ်လီၢ်တပူၤအံၤ, ဒီးထီဒါပှၤလၢအိၣ်ဝဲဆိးဝဲလၢအပူၤ, ဒီးနဆီၣ်လီၤနသးလၢယမဲာ်ညါ, နဖီနဆ့ဒီးနမဲာ်ထံလီၤလၢယမဲာ်ညါ, သတးဒီးယဲဒၣ်အံၤ, ယဒိကနၣ်လံစ့ၢ်ကီးနၤလံ. အဃိသတးန့ၣ် စီၤပၤတဂၤ တုၤပှၤဖးက့ၤကစၢ်ယွၤအကလုၢ်ကထါ တၢ်သိၣ်တၢ်သီဒီး တၢ်အိၣ်မူ တၢ်အိၣ်သး တၢ်မၤအသးခဲအံၤန့ၣ် ထီဒါ ကစၢ်ယွၤအကလုၢ်ကထါထဲလဲၣ်န့ၣ် အဝဲသ့ၣ်ညါဝဲဒၣ်, ဒီးအဝဲဆီၣ်လီၤအသး ပီၢ်ယၢ်လီၤက့ၤအသး အိၣ်ဒီးတၢ်မဲာ်ထံမဲာ်နိအဃိသတးန့ၣ်ဒီး ယဲဒၣ်အံၤ ယဒိကနၣ်လံစ့ၢ်ကီးနၤလံန့ၣ်လီၤ. ကစၢ်ယွၤဒိကနၣ်အီၤလီၤ. အဝဲအဆၢဖိ 27 န့ၣ်လီၤ. လၢအဆၢဖိ 33 န့ၣ် စံးဝဲဒၣ်လၢ, ဒီးစီၤယိၤၡံယၤသံကွံာ် ကယဲၢ်တၢ်အသးဘၣ်အၢ လၢကီၢ်ကိးဘ့ၣ်ဒဲးအပူၤလၢအဘၣ်ဃးဒီးပှၤအံၣ်စရ့လးဖိ, ဒီးဒုးမၤကယဲၢ်ပှၤလၢအအိၣ်လၢအံၣ်စရ့လးအကျါ, ဒုးမၤအီၤလၢယွၤအကစၢ်အတၢ်မၤလီၤ. ဒီးလၢအဝဲဒၣ်အမုၢ်နံၤခဲလၢာ်အတီၢ်ပူၤ, အဝဲသ့ၣ်ပိာ်ယွၤအပၢ်တဖၣ်အကစၢ်အခံ, ဒီးတလဲၤသဒၣ်ဝဲဘၣ်လီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီး တၢ်ပိာ်ထွဲက့ၤစီၤပၤအခံ, တၢ်ပိာ်ထွဲက့ၤ ယွၤအကလုၢ်ကထါ အတၢ်မ့ၢ်တၢ်တီအခံ, ဒီးလၢကီၢ်ဒီတဘ့ၣ်ညါန့ၣ်, တမ့ၢ်ထဲလၢဝ့ၢ်ယရူၤၡလ့ၣ်, ဒီးတၢ်လုၢ်ဟံၣ်, ဒီးကီၢ်ယူဒၤဘၣ်, မ့မ့ၢ်တခီန့ၣ်န့ၣ်ဒီး ကီၢ်ဒီတဘ့ၣ်ညါ, ဒီးပှၤအံၣ်စရ့လးဖိအိၣ်ဝဲဆိးဝဲဆဲန့ၣ် အဝဲမၤသီထီၣ်က့ၤတၢ်အိၣ်မူအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လၢ John C. Maxwell Leadership Bible အညါပူၤန့ၣ် အဝဲတဲဒၣ်လၢ Josiah and the Law of Victory, အဝဲတဲဒၣ်စီၤယိၤၡံယၤ ဒီးတၢ်မၤနၢၤအတၢ်သိၣ်တၢ်သီ Leaders find a way for the team to win. တၢ်လၢခိၣ်နၢ်န့ၣ် ဃုထံၣ်န့ၢ်ကျဲ လၢပှၤတဖုအံၤကမၤနၢၤတၢ်အဂီၢ်အံၤန့ၣ်လီၤ. ဒီးပှၤတဖုကမၤနၢၤတၢ်အဂီၢ်န့ၣ်န့ၣ် အဝဲတဲဒၣ်လၢ A အီၤန့ၣ်န့ၣ် ဒီးမ့ၢ်ဝဲဒၣ် achieving personal victory, အဝဲမၤန့ၢ်ဝဲအနီၢ်ကစၢ်ဒၣ်ဝဲ အခီပညီန့ၣ်န့ၣ် အတၢ်မၤနၢၤလီၤ. တၢ်တခါန့ၣ် အဝဲတဲဒၣ်လၢ he remain open and teachable. ခိၣ်နၢ်လၢအဂ့ၤန့ၣ် ယွၤအကလုၢ်ကထါ တၢ်သိၣ်တၢ်သီကသိၣ်လိနၤဒ်နဘၣ်တူၢ်လိာ်. He remain open and teachable. ခံတခါန့ၣ် he remove obstacle carry forward from the past. အဝဲန့ၣ်န့ၣ် တၢ်လၢအမၤတံာ်တာ်တၢ်ဆၢန့ၣ် လၢအဘၣ်တၢ်ဟဲစိာ်အီၤ လၢအပူၤကွံာ်ဆၢန့ၣ် အဝဲသုးကွံာ်ဝဲခဲလၢာ်ခဲဆ့လီၤ. ဒီးသၢခါတခါန့ၣ် he realized what he needed to give and give it. အဝဲသ့ၣ်ညါဒၣ်လၢတၢ်လၢအဝဲကဘၣ်ဟ့ၣ်ဝဲန့ၣ် ကဘၣ်ဟ့ၣ်တၢ်မနုၤလဲၣ်, ဒီးဟ့ၣ်ဝဲဒၣ်အံၤန့ၣ်လီၤ. He realized what he needed to give and give it. ဒီးလွံၢ်ခါတခါန့ၣ် he recognized the key to victory. အဝဲသ့ၣ်ညါဒၣ်တၢ်မၤနၢၤအနီၣ်ဝံၣ်ခံအံၤန့ၣ်လီၤ. ဒီးယဲၢ်ခါတခါန့ၣ် he retained a personal commitment to success. အဝဲဒၣ်ဟံးဃာ်ဝဲဒၣ် အဝဲ personal commitment အနီၢ်ကစၢ်ဒၣ်ဝဲအတၢ်ဘျုးလီၤအသး လၢတၢ်မၤနၢၤအဂီၢ်အံၤန့ၣ်လီၤ. အဝဲ John C. Maxwell အလံာ်ညါဝံၤန့ၣ် ကွဲးဒၣ်လၢ Josiah and the Law of Victory ဒီးအဝဲန့ၣ် his personal victory န့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးန့ၣ်န့ၣ်ဒီး ပအိၣ်မူ အခီပညီန့ၣ် တၢ်ကီတၢ်ခဲန့ၣ် အိၣ်ဒီးပှၤတနဲၣ်နဲၣ်လီၤ. ဘၣ်ဆၣ်က့န့ၣ်ဒီး ပဘၣ်သ့ၣ်ညါ the law of victory တၢ်သိၣ်တၢ်သီလၢဘၣ်ဃးဒီးတၢ်မၤနၢၤန့ၣ် မ့ၢ်တၢ်မနုၤလဲၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် မၤလိယွၤမဲာ် ကျဲဒၤဝံး အဝဲမၤလိာ်ဝဲလၢကစၢ်ယွၤအမဲာ်ညါ ဒ်စီၤပၤဒၤဝံးအကျဲအသိး ကီၢ်ပူၤတၢ်ဂီၤ ကလဲကွံာ် ကီၢ်ပူၤတၢ်ဂီၤတၢ်ဖီၣ်ယဲန့ၣ် သုးကွံာ်ဝဲဒၣ်, ဒီးကီၢ်ပူၤတၢ်ဂီၤတၢ်ဖီၣ်ယဲန့ၣ် အဝဲဒၣ်မၤလီၤကလဲကွံာ်ဝဲဒၣ်အံၤန့ၣ်လီၤ. အဝဲအဆၢဖိ 1 ပတုၤလၢ 7 လီၤ. အဆၢဖိ 1 ပတုၤလၢ 7 န့ၣ် စံးဝဲဒၣ်, လၢစီၤယိၤၡံယၤကဲသီစီၤပၤန့ၣ် အသးပှၢ် 8 နံၣ်, ဒီးကဲစီၤပၤလၢယရူၤၡလ့ၣ်ပူၤ 31 နံၣ်, ဒီးမၤတၢ်လိၤလၢယွၤအမဲာ်, ဒီးအပိာ်အပၢ်စီၤဒၤဝံးအကျဲတဖၣ်, ဒီးစုထွဲမ့ၢ်ဂ့ၤ စုစ့ၣ်မ့ၢ်ဂ့ၤ တဃၣ်ကပၤဘၣ်အသးဘၣ်. အဆၢဖိ 3, ဒီးလၢအကဲစီၤပၤပှဲၤထီၣ် 8 နံၣ်တနံၤ အသးစၢ်ဒ်န့ၣ်, ဃုထီၣ်သီအပၢ်စီၤဒၤဝံးအကစၢ်, လၢအနံၣ်ပှဲၤထီၣ် 21 နံၣ်န့ၣ် မၤကဆှီထီၣ်သီယူဒၤ, ဒီးယရူၤၡလ့ၣ်လၢတၢ်အလီၢ်ထီၣ်ထီဒီးအၡ့ရၤ, ဒီးတၢ်ဂီၤစိးပျၢ်အသး, ဒီးတၢ်ဂီၤသိအသးသ့ၣ်တဖၣ်လီၤ. အဝဲမၤကဆှီထီၣ်ဝဲတၢ်ဂီၤတၢ်ဖီၣ်ယဲန့ၣ်, ဒီးသုးကွံာ်တၢ်ဂီၤတၢ်ဖီၣ်သ့ၣ်တဖၣ်လီၤ. ဒီးမၤလီၤပှီၢ်ကွံာ်ဘၤလးအတၢ်လုၢ်လီၢ်လၢအမဲာ်ညါ, ဒီးတၢ်ဂီၤဃမၣ်, အဝဲအိၣ်ဒၣ်ဘၤလးအတၢ်ဂီၤတၢ်ဖီၣ်သ့ၣ်တဖၣ်လီၤ. လၢအအိၣ်ထီၣ်ထီလၢအဖီခိၣ်န့ၣ် ကူၣ်လီၤကွံာ်ဝဲအၡ့ရၤ, ဒီးတၢ်ဂီၤစိးပျၢ်အသး, ဒီးတၢ်ဂီၤသိအသးန့ၣ် မၤလီၤကလဲကွံာ်ဝဲ, ဒီးမၤဝဲလၢတၢ်အကမူၣ်, ဒီးဖှံဝဲလၢပှၤလၢအလုၢ်တၢ်လၢအီၤတဖၣ်အသွၣ်ခိၣ်အဖီခိၣ်အံၤန့ၣ်လီၤ. အခီပညီန့ၣ် ပှၤလၢအလုၢ်တၢ်လၢအီၤဆၢန့ၣ် အဝဲန့ၣ်န့ၣ် သံကွံာ်, မ့တမ့ၢ်ဒီးမ့ၢ်ကမၤသံဝဲတဲဘၣ်, ဒီးမၤလီၤကလဲတၢ်ဝဲဆၢ လဲၤဖှံဝဲဒၣ်လၢပှၤတဆၢန့ၣ်အသွၣ်ခိၣ်လီၤ. ဒီးဆူးထီၣ်ကွံာ်ပှၤလုၢ်တၢ်အဒိၣ်တဖၣ်အဃံ လၢတၢ်လုၢ်လီၢ်အဖီခိၣ်, ဒီးမၤကဆှီထီၣ်ယူဒၤဒီးယရူၤၡလ့ၣ်လီၤ. ဒီးဒ်န့ၣ်အသိး လၢမနၤၡ့ဒီးအ့ဖြ့ၣ်, ဒီးၡူမ့ၣ်အိၣ်အဝ့ၢ်တဖၣ်အပူၤ ပၢၢ်လၢနၤတလံန့ၣ် မၤဝဲလၢအတၢ်ဟးဂီၤတဖၣ်ဝးတရံးဝဲလီၤ. ဒီးမၤလီၤပှီၢ်ကွံာ်တၢ်လုၢ်လီၢ်တဖၣ် အၡ့ရၤတဖၣ်, ဒီးတိၢ်လီၤကလဲတၢ်ဂီၤစိးပျၢ်အသး, ဒီးကူၣ်လီၤကွံာ်တၢ်ဂီၤဃမၣ်, အဝဲတၢ်ဂီၤအၡ့ရၤလီၤ, လၢအံၣ်စရ့လးအကီၢ်ဒီဘ့ၣ်ညါဝံၤ, ဒီးကဟ့ၣ်ကဒါဝဲဆူယရူၤၡလ့ၣ်လီၤ. အဝဲလဲၤဝ့ၤဝီၤတၢ် လၢအခီပညီန့ၣ် ပှၤယူဒၤ ပှၤအံၣ်စရ့လးဖိယဲအိၣ်တၢ်အလီၢ်ကိးပူၤဒဲး, ဒီးအခီပညီန့ၣ် မၤလီၤကလဲ မၤဟးဂီၤကွံာ်, ကဲမ့ၢ်တၢ်ဂီၤတၢ်ဖီၣ်ဝံၤဒီး အဝဲဟဲက့ၤဝဲဒၣ်ဆူအဟံၣ်အံၤန့ၣ်လီၤ. ယရူၤၡလ့ၣ်န့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤ ထံကီၢ်လုၢ်ဟံၣ်မၤကဆှီ, ကီၢ်ပူၤထၢဖှိၣ်လုၢ်ဟံၣ်ဘီ, အခီပညီန့ၣ်န့ၣ် လၢထံလီၢ်ကီၢ်ပူၤ ဒီးအဝဲတၢ်လုၢ်ဟံၣ် အဝဲမၤကဆှီထီၣ်က့ၤဝဲ, ဒီးအဝဲဒၣ်ပာ်ဖှိၣ်ပာ်တံၢ် တၢ်မၤဘူၣ်မၤတီၢ်ယဲန့ၣ်လီၤ. တၢ်မၤဘူၣ်မၤတီၢ်ယဲဒီး အဝဲဒၣ်ဘှီထီၣ်က့ၤဝဲဒၣ် မၤကဆှီထီၣ်က့ၤဝဲဒၣ်တၢ်အံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. အဆၢဖိ 8 ပလၢ 13 လီၤ. ဒီးလၢစီၤယိၤၡံယၤကဲသီစီၤပၤအနံၣ် 18 နံၣ်တနံၣ်န့ၣ် တုၤအမၤကဆှီထီၣ်ထံဧိၤကီၢ်ဧိၤ ဒီးဟံၣ်န့ၣ်ဝံၤဒီး တၢ်မၤအသးလၢ စီၤပၤမၢလီၤပှၤကွဲးလံာ်စီၤစၤလံယၤအဖိခွါစီၤၡဖၣ်, ဒီးဝ့ၢ်ခိၣ်စီၤမၤစယၤ, ဒီးပှၤကွဲးနီၣ်တၢ်စီၤယဟါအၤဃးအဖိခွါစီၤယိၤအါသ့ၣ်တဖၣ် ဒ်သိးအကမၤက့ၤယွၤအကစၢ်အဟံၣ်လီၤ. ဒီးဟဲဝဲဆူပှၤလုၢ်တၢ်အခိၣ်စီၤဃံးစကံယၤအအိၣ်, ဒီးဟ့ၣ်လီၤစ့ လၢပှၤဟဲစိာ်ဆူယွၤအဟံၣ်အပူၤ, ဒီးပှၤလ့ၤဝံဖိလၢအပၢၤပဲတြီတဖၣ် ထၢဖှိၣ်လၢမနၤၡ့ဒီးအ့ဖြ့ၣ်အစုပူၤ, ဒီးလၢပှၤအိၣ်လီၤတဲာ်လၢအံၣ်စရ့လးအကျါခဲလၢာ်လၢယူဒၤဒီးဘင်ၣ်ယၤမံၣ်ခဲလၢာ်, ဒီးလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤလီၤ. ဒီးဟ့ၣ်လီၤဝဲလၢပှၤမၤတၢ်ဖိအကွၢ်ယွၤအဟံၣ်တဖၣ်အစုပူၤ, ဒီးအဝဲသ့ၣ်ဟ့ၣ်လီၤက့ၤတသါ လၢပှၤမၤတၢ်ဖိလၢအမၤတၢ်လၢယွၤအဟံၣ်ပူၤ ဒ်သိးကဘှီက့ၤ, ဒီးမၤဂ့ၤထီၣ်ဟံၣ်န့ၣ်လီၤ. ဟ့ၣ်လီၤဝဲလၢပှၤစိာ်ပျၢ်တၢ်ဖိ, ဒီးလၢပှၤသူၣ်တၢ်ဖိ, ဒ်သိးအကပှ့ၤလၢာ်စိာ်ပျၢ်အသး, ဒီးသ့ၣ်လၢတၢ်ဆၢတဖၣ်အဂီၢ်, ဒီးလၢအကမၤက့ၤကျိၤတဖၣ်လၢဟံၣ်တဖၣ်အဂီၢ်, လၢယူဒၤအစီၤပၤတဖၣ်မၤဟးဂီၤတ့ၢ်ဝဲလီၤ. ဒီးပှၤကညီတဖၣ်န့ၣ် မၤဝဲလၢအကလုၢ်တီလီၤ. ဒီးပှၤအိၣ်ဝဲလၢအဖီခိၣ် မ့ၢ်စီၤယၤဃး, ဒီးစီၤအိၤဘၤဒယၤ, ပှၤလ့ၤဝံဖိလၢစီၤမရၤရံအဖိခွါအကျါ, ဒီးစီၤစကၤရယၤ, ဒီးစီၤမၡူလၤ, လၢပှၤကဃး အဖိအဖိခွါအကျါန့ၣ် ဒုးမၤတၢ်လီၤ. ဒီးပှၤလ့ၤဝံဖိအဂၤ လၢအသ့ဒံၣ်ဒၢပီၢ်ဒွါခဲလၢာ်, ဒီးအိၣ်ဝဲလၢပှၤဝံတၢ်ယိးတၢ်အဖီခိၣ်, ဒီးမ့ၢ်ကယဲၢ်ပှၤလၢအမၤတၢ်တမံၤခဲလၢာ်အခိၣ်တဖၣ်, ဒီးပှၤကွဲးလံာ်, ဒီးပဒိၣ်, ဒီးပှၤပၢၤပဲတြီသ့ၣ်တဖၣ်န့ၣ် မ့ၢ်ပှၤလ့ၤဝံဖိလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ်က့ၤတၢ်, ဒီးကျိၣ်ဧိၤစ့ဧိၤဆၢန့ၣ် ပာ်ဖှိၣ်ပာ်တံၢ်ဝဲ, ဒီးပှၤခဲလၢာ်န့ၣ်န့ၣ် အခီပညီန့ၣ်န့ၣ် မၤသကိးတၢ်လၢတၢ်အကလုၢ်တီအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. ဒီးတၢ်မၤလိသၢမံၤတမံၤန့ၣ် ယွၤလုၢ်နၢ်ဟူ ပၢ်သးဆီၣ်, အဝဲန့ၣ်ကစၢ်ယွၤအကလုၢ်န့ၣ် တုၤမ့ၢ်အနၢ်ဟူဝဲဒီး စီၤပၤစီၤယိၤၡံယၤ အဝဲဒၣ်ဆီၣ်လီၤအသးအံၤန့ၣ်လီၤ. ယွၤလုၢ်နၢ်ဟူပၢ်သးဆီၣ်, ယွၤတဒုးဘၣ်အသးထီၣ်, ကစၢ်ယွၤတဒုးဘၣ်အီၤလၢအတၢ်သးထီၣ်ဘၣ်. အခီပညီ တၢ်အိၣ်မူလဲၤကမၣ်အသး, တၢ်လုၢ်ဟံၣ်လဲၤကမၣ်အသး, ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤလဲၤကမၣ်အသး, တၢ်ဟးဂူာ်ဟးဂီၤ, ဒီးအါန့ၢ်အန့ၣ်န့ၣ် ပှၤတစူၢ်တနာ်ယွၤတဖၣ်အကစၢ်ယဲန့ၣ်န့ၣ် အဝဲသ့ၣ်အိၣ်လၢယွၤအတၢ်လုၢ်တၢ်ခဲလၢာ်လဲၤကမၣ်, ဒီးတုၤမ့ၢ်ထံၣ်က့ၤဝဲဒၣ် ယွၤအလံာ် အတၢ်သိၣ်တၢ်သီအလံာ်ဒီး စီၤပၤနီၢ်ကစၢ်ဒၣ်ဝဲဆီၣ်လီၤအသး, ဒီးယွၤတသးထီၣ်အီၤဘၣ်, ယွၤဒိကနၣ်က့ၤအီၤ, မ့ၢ်လၢအဝဲအိၣ်ဒီးတၢ်ဆီၣ်လီၤသး တၢ်မဲာ်ထံမဲာ်နိအဃိအံၤန့ၣ်လီၤ. အဆၢဖိ 14 ပလၢ 28 လီၤ. အဆၢဖိ 14 ပလၢ 28, ဒီးတုၤပှၤဟဲစိာ်ထီၣ်စ့လၢပှၤစိာ်န့ၢ်လၢယွၤအဟံၣ်အပူၤ, ပှၤလုၢ်တၢ်အဒိၣ်စီၤဃံးစကံယၤထံၣ်န့ၢ်ယွၤအလံာ်တၢ်သိၣ်တၢ်သီလၢစီၤမိၤၡ့အစုပူၤလီၤ. ဒီးစီၤဃံးစကံယၤကတိၤတၢ်, ဒီးစံးဘၣ်ပှၤကွဲးလံာ်စီၤၡဖၣ်, ယထံၣ်န့ၢ်လံ လံာ်တၢ်သိၣ်တၢ်သီလၢယွၤအဟံၣ်ပူၤလံ. ဒီးစီၤဃံးစကံယၤဟ့ၣ်စီၤၡဖၣ်လၢလံာ်န့ၣ်လီၤ. ဒီးစီၤၡဖၣ်စိာ်ထီၣ်လံာ်န့ၣ်ဆူစီၤပၤအအိၣ်, ဒီးဟဲက့ၤစိာ်တၢ်ကတိၤဆူစီၤပၤအအိၣ်ဒီးစံးဝဲဒၣ်, ကယဲၢ်တၢ်ပာ်လီၤလၢနခ့နပှၤအစုပူၤခဲလၢာ်န့ၣ် မၤဝဲလီၤ. ပှၤမၤဝဲလီၤ. ဒီးထၢဖှိၣ်လံာ်စ့လၢအထံၣ်န့ၢ်ဝဲလၢယွၤအဟံၣ်ပူၤ, ထၢဖှိၣ်လံာ်စ့လၢအထံၣ်န့ၢ်လၢယွၤအဟံၣ်ပူၤ, ဒီးဟ့ၣ်လီၤလံလၢပှၤကွၢ်တၢ်တဖုစုပူၤ, ဒီးပှၤမၤတၢ်ဖိလံာ်, အခီပညီတၢ်လၢအဝဲသ့ၣ်ကဘၣ်မၤဝဲန့ၣ်လီၤ. ဘှီထီၣ်က့ၤဝဲ မၤထီၣ်က့ၤဝဲန့ၣ် မၤလံာ်. ဒီးပှၤကွဲးလံာ်စီၤပၤဒုးနဲၣ်စီၤပၤဒီးစံးဝဲဒၣ်, ပှၤလုၢ်တၢ်အဒိၣ်စီၤဃံးစကံယၤန့ၣ် ဟ့ၣ်လီၤယၤလၢလံာ်တကတြူၢ်လီၤ. ဒီးစီၤၡဖၣ်ဖးဝဲလၢစီၤပၤအမဲာ်ညါလီၤ. ဒီးတုၤစီၤပၤနၢ်ဟူလံာ်တၢ်သိၣ်တၢ်သီအကလုၢ်ကထါဒီးတၢ်မၤအသးလၢအဖီအစ့လီၤ. ဒီးစီၤပၤမၤလိာ်စီၤဃံးစကံယၤဒီးစီၤၡဖၣ်အဖိခွါ စီၤအဃံကၣ်, စီၤအမံကၤအဖိခွါ စီၤကဘၤဒိၣ်, ဒီးပှၤကွဲးလံာ်စီၤၡဖၣ်, ဒီးစီၤပၤအခ့အပှၤစီၤကစၢ်ယၤစံးဝဲဒၣ်, လဲၤသံကွၢ်တၢ်လၢယွၤလၢယဂီၢ်, လဲၤသံကွၢ်တၢ်လၢယွၤလၢယဂီၢ်, ဒီးလၢပှၤလၢအအိၣ်လီၤတဲာ်လၢအံၣ်စရ့လးဒီးယူဒၤတဖၣ်အဂီၢ်လၢလံာ်တကတြူၢ် လၢပထံၣ်န့ၢ်အီၤအတၢ်ကလုၢ်ကထါဒီးအဂ့ၢ်အကျိၤတက့ၢ်. အဂ့ၢ်ဒ်အံၤ, ယွၤအတၢ်သးထီၣ်လၢအလူလီၤအသးလၢဖီခိၣ် မ့ၢ်အဒိၣ်မးလီၤ. အဂ့ၢ်ဒ်အံၤ, ပၢ်တဖၣ်တတိၢ်န့ၢ်ဘၣ်လံာ်အံၤအကလုၢ်ကထါ, ဒ်သိးကမၤဝဲဒ်ကယဲၢ်တၢ်ကွဲးအသးလၢလံာ်အံၤအပူၤန့ၣ်ဘၣ်. ဒီးစီၤဃံးစကံယၤ ဒီးပှၤလၢစီၤပၤပာ်လီၤဝဲတဖၣ်န့ၣ် လဲၤနုာ် လဲၤဆူပှၤပၢၤတၢ်ကူတၢ်သိး စီၤဃၤစယၤအဖိခွါ စီၤတံကဝၤအဖိခွါ စီၤၡၤလူးအမါ ဝံပိာ်မုၣ်န့ၣ်လီၤ. အဝဲသ့ၣ်လဲၤဝဲဒၣ် ပတုၤလၢဝံပိာ်မုၣ် နီၢ်ဃုလဒါတဂၤအအိၣ် ဒီးကတိၤတၢ်ဒီးအီၤလီၤ. ဒီးအဝဲဒၣ်အိၣ်ဝဲလၢဝ့ၢ်ယရူၤၡလ့ၣ် လၢတၢ်အလီၢ်ခံတီၤတတီၤန့ၣ်လီၤ. ပိာ်မုၣ်န့ၣ်စံးဘၣ်အီၤ, ယွၤအံၣ်စရ့လးအကစၢ်စံးဒ်အံၤ, စံးဘၣ်တဲဘၣ်ပှၤလၢအမၢလီၤသုဆူယအိၣ်, ယွၤစံးဒ်အံၤ, ကွၢ်ကွၢ်, ယကဒုးဟဲဘၣ်တၢ်အလီၢ်တပူၤအံၤ, ဒီးပှၤလၢအအိၣ်ဝဲဆိးဝဲလၢအပူၤ လၢတၢ်အၢဒီးကယဲၢ်တၢ်ဆိၣ်အၢခဲလၢာ် လၢအကွဲးအသးလၢလံာ်ပူၤလၢပှၤဖးဝဲလၢယူဒၤအစီၤပၤအမဲာ်ညါလီၤ. အဂ့ၢ်ဒ်အံၤ, လဲၤသဒၣ်ယၤဒီးဆိၣ်ကဲၤတၢ်နၢမူလၢကစၢ်အဂၤတဖၣ်, ဒ်သိးအကဒုးသးထီၣ်ယၤလၢအစုအမၤတၢ်ခဲလၢာ်အဃိလီၤ. ယသးထီၣ်ကလူလီၤအသးလၢတၢ်အလီၢ်တပူၤအံၤ, ဒီးတစၢ်လီၤဘၣ်. မ့မ့ၢ်ယူဒၤအစီၤပၤလၢအမၢသုဟဲကွၢ်တၢ်လၢယွၤန့ၣ်, သုဘၣ်စံးဘၣ်အီၤ, ယွၤအံၣ်စရ့လးအကစၢ် စံးဒ်အံၤ, တၢ်ကတိၤလၢနနၢ်ဟူန့ၣ် မ့ၢ်နသးစူၤဒီးနဆီၣ်လီၤနသးလၢယွၤအမဲာ်ညါ, ဖဲနနၢ်ဟူတၢ်ကတိၤလၢအကတိၤတၢ်ထီဒါတၢ်အလီၢ်တပူၤအံၤ, ဒီးထီဒါပှၤလၢအအိၣ်ဝဲဆိးဝဲလၢအပူၤ, ဒီးနဆီၣ်လီၤနသးလၢယမဲာ်ညါ, ဒီးနဖီနစ့အိၣ်ဒီးနမဲာ်ထံလီၤလၢယမဲာ်ညါသတးဒီး, ယဲဒၣ်ယဒိကနၣ်လံစ့ၢ်ကီးနၤလံ. ဒီးကွၢ်ကွၢ်, ယပာ်ဖှိၣ်နၤဒီးနပၢ်တဖၣ်, ဒီးတၢ်ကပာ်ဖှိၣ်နၤလၢတၢ်သွၣ်ခိၣ်ပူၤမုာ်မုာ်, ဒီးနမဲာ်တထံၣ်ဘၣ်တၢ်အၢခဲလၢာ် လၢယကဒုးဟဲဘၣ်တၢ်အလီၢ်အံၤဘၣ်, ဒီးပှၤလၢအအိၣ်ဝဲဆိးဝဲလၢအပူၤဘၣ်. ဒီးအဝဲသ့ၣ်တဖၣ်န့ၣ် ဟဲစိာ်န့ၢ်စီၤပၤလၢတၢ်ကတိၤန့ၣ်လီၤ. အဃိသတးန့ၣ်န့ၣ်ဒီး စီၤပၤန့ၣ် တုၤမ့ၢ်အနၢ်ဟူလံာ်ဝဲန့ၣ်အဂ့ၢ်အကျိၤဒီး တနၢ်ပၢၢ်ဝဲ. အဃိသတးန့ၣ် မၢပှၤလုၢ်တၢ်အဒိၣ် ပှၤသူၣ်က့သးပှၢ်ဒီးလၢခံန့ၣ် လဲၤပတုာ်ဆူဝံမုၣ်တဂၤအအိၣ်န့ၣ်နီၤ, ဝံပိာ်မုၣ်နီၢ်ဃုလါ, ဒီးနီၢ်ဃုလါန့ၣ် အဝဲတဲဒၣ်လၢ လံာ်ဝဲအံၤန့ၣ် အတၢအသိးဒ်ဒီး သုကဘၣ်တၢ်သးထီၣ်လီၤ. ယွၤကစံၣ်ညီၣ်သုလၢတၢ်အၢသ့ၣ်တဖၣ်သုမၤလီၤ. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤတဲဝဲဒၣ်လၢမ့ၢ်လၢ စီၤပၤအနီၢ်ကစၢ်ဒၣ်ဝဲန့ၣ်ဒီး ဆီၣ်လီၤအသးအဃိသတးန့ၣ်န့ၣ်ဒီး ယတဒုးဘၣ်တၢ်အၢအံၤဘၣ်န့ၣ်လီၤ. အဃိသတးဒီး ပတၢ်အိၣ်မူ ပကအိၣ်မူဒ်ယွၤအကလုၢ်ကထါတၢ်မ့ၢ်တၢ်တီအသိး, ဒီးတၢ်လၢယတဲဒ်ကီၢ်ခိၣ်ကီၢ်နၢ်တဂၤ ယတဲတဘၣ်မၤဆူၣ်လံာ် ဘျးထီတဂ့ၤ, ဘျးထီနသး တဂၤဒီးတဂၤ ဒီပုၢ်ဝဲၢ်အတၢ်အဲၣ်တၢ်ကွံ မၤသကိးတၢ် လၢတၢ်သူၣ်အိၣ်သးအိၣ်လၢာ်လၢာ်ဆ့ဆ့ ဒိကနၣ်ကစၢ်ယွၤ ဘူၣ်ထီၣ်ဘါထီၣ်ကစၢ်ယွၤ လၢာ်သူၣ်လၢာ်သး မၤတၢ်လၢာ်သူၣ်လၢာ်သးန့ၣ်နီၤ. အခဲအံၤပအိၣ်ဒီးတၢ်သူၣ်ထီၣ်ဘှီထီၣ် ပတၢ်လုၢ်ဟံၣ်လီၤ. ပအိၣ်လၢပသဝီဖိဒ်ဒီး ပမၤသကိးတထီၣ်ဘး ဘၣ်ဆၣ်န့ၣ် ပဒီပုၢ်ဒီဝဲၢ်သ့ၣ်တဖၣ် လၢထံလီၢ်ကီၢ်ပူၤ ဒီးထံဂီၤကီၢ်ဂီၤ ထံဆၢကီၢ်ဆၢ သူၣ်အိၣ်သးအိၣ်ပှၤဒီးမၤစၢၤပှၤ လၢာ်သူၣ်လၢာ်သးလီၤ. ပဒုးပသဝီဖိဒ်ဒီး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တမံၤတံာ်တာ်အါမးလီၤ. ဘၣ်ဆၣ်က့န့ၣ် အခဲအံၤပသ့ၣ်ညါ လၢကစၢ်ယွၤအိၣ်ဒီးပှၤ ကစၢ်ယွၤဆိၣ်ဂ့ၤပှၤ ကစၢ်ယွၤမၤစၢၤပှၤ ခီဖျိ ပလုၢ်ထီၣ်ပာ်စီဆှံပသးလၢကစၢ်ယွၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ဒီးတၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်စီၤပၤခဲလၢာ်ဖးမၤဝဲ အခီပညီန့ၣ်န့ၣ် တမ့ၢ်ထဲလၢပှၤလုၢ်တၢ်အဒိၣ်သ့ၣ်တဖၣ်ဖး စီၤပၤဖး ပှၤခဲလၢာ်န့ၣ်ဖးဝဲလီၤ. ဖးမၤဝဲ အိၣ်မူပိာ်ထွဲယွၤအကျဲအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤအကလုၢ်ကထါန့ၣ် တမ့ၢ်ထဲလၢတၢ်အိၣ်ဖှိၣ်သရၣ်ကဘၣ်ဖး သူၣ်က့သးပှၢ်ကဘၣ်ဖး သရၣ်သမါသ့ၣ်တဖၣ်ကဘၣ်ဖး မ့မ့ၢ်ခီန့ၣ် ပှၤခဲလၢာ် ပတုၤလၢဖိဒံဖိသၣ်ခဲလၢာ်ခဲဆ့ ပကဘၣ်ဖး ပကဘၣ်ဘှီလိာ်က့ၤပကျဲ ပကဘၣ်ဃုသ့ၣ်ညါကွၢ်နၢ် မၤလိ ဒီးကစၢ်ယွၤ ကဆိၣ်ဂ့ၤပှၤအါထီၣ်အံၤန့ၣ်လီၤ. အဆၢဖိ 29 ပတုၤလၢ 33 န့ၣ်လီၤ. ဒီးစီၤပၤမၢလီၤတၢ်, ဒီးပှၤဒုးအိၣ်ဖှိၣ်ယူဒၤအပှၤသူၣ်က့သးပှၢ် ဒီးယရူၤၡလ့ၣ်အပှၤသူၣ်က့သးပှၢ်ခဲလၢာ်လီၤ. ဒီးစီၤပၤလဲၤထီၣ်ဆူယွၤအဟံၣ်ပူၤ, ဒီးယူဒၤအပှၤကညီခဲလၢာ်, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်ပူၤခဲလၢာ်အိၣ်ဝဲဒီးအီၤလီၤ. ဒီးပှၤလုၢ်တၢ်အဒိၣ်, ဒီးပှၤလံၤအူဖိ, ဒီးပှၤမုၣ်ခဲလၢာ်, ဒီးဒိၣ်ဒီးဆံးဖးဝဲလၢအနၢ်ပူၤ, လၢကယဲၢ်တၢ်ကတိၤလၢလံာ်တၢ်သိၣ်တၢ် လၢလံာ်တၢ်အၢၣ်လီၤအီလီၤအတၢ်ကတိၤလၢပှၤထံၣ်န့ၢ်ဝဲလၢ ယွၤအဟံၣ်ပူၤန့ၣ်လီၤ. အခီပညီန့ၣ် ပှၤဒိၣ်ဒီးဆံးန့ၣ် ကနၣ်စ့ၢ်ကီး တဂၤလၢအတၢ်ဒၣ်ဝဲ တဂၤလၢအတၢ်ဒၣ်ဝဲန့ၣ် သ့ၣ်ညါဝဲ နၢ်ပၢၢ်ဝဲအံၤန့ၣ်လီၤ. အဝဲအဆၢဖိ 31 ဒီးစီၤပၤဆၢထၢၣ်လၢတၢ်ဆၢထၢၣ်လီၢ်လၢတၢ်အၢၣ်လီၤအီလီၤလၢယွၤအမဲာ်ညါ, လၢကလဲၤပိာ်ယွၤအကျဲဒီးတိၢ်န့ၢ်အတၢ်မၤလိာ်ဒီးတၢ်အုၣ်အသးဒီးတၢ်သိၣ်တၢ်သီတဖၣ်, လၢအသးဒီဖျၢၣ်ညါ ဒီးလၢအသးလၢအဆိကမိၣ်တၢ်တုၤအလၢာ်, ဒ်သိးအကမၤတၢ်အၢၣ်လီၤအီလီၤအတၢ်ကတိၤအံၤလၢအကွဲးအသးလၢလံာ်အံၤအပူၤလီၤ. ဒီးဒုးမၤဂၢၢ်မၤကျၢၤဝဲလၢကယဲၢ်ပှၤလၢအအိၣ်လၢယရူၤၡလ့ၣ်အပူၤဒီး လၢပှၤဘံၣ်ယၤမံၣ်ဖိအကျါန့ၣ်လီၤ. ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤတဖၣ် မၤဝဲဒ်ယွၤအပၢ်ကစၢ်အတၢ်အၢၣ်လီၤအီလီၤအသိးန့ၣ်လီၤ. ဒီးစီၤယိၤၡံယၤသုးကွံာ် ကယဲၢ်တၢ်သးဘၣ်အၢလၢအကီၢ်ဒီဘ့ၣ်ဒဲးအပူၤ လၢအဘၣ်ဃးဒီးပှၤအံၣ်စရ့လးဖိ, ဒီးဒုးမၤကယဲၢ်ပှၤလၢအအိၣ်လၢအံၣ်စရ့လးအကျါ, ဒီးဒုးမၤအီၤလၢယွၤကစၢ်အတၢ်မၤလီၤ. ဒီးလၢအဝဲဒၣ်အမုၢ်နံၤခဲလၢာ်အတီၢ်ပူၤန့ၣ် အဝဲသ့ၣ်ပိာ်ယွၤအပၢ်တဖၣ်အကစၢ်အခံ, ဒီးတလဲၤသဒၣ်ဘၣ်ဝဲဘၣ်လီၤ. အဃိသတးန့ၣ် တၢ်လၢပမၤတၢ်ခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲပမၤယွၤအကစၢ်အတၢ်မၤ, တၢ်လၢပအိၣ်မူအကျဲခဲလၢာ်န့ၣ်န့ၣ် ကမ့ၢ်ဒၣ်ဝဲပအိၣ်မူလၢယွၤအကျဲမ့ၢ်ကျဲတီ, တၢ်လၢပစံးပကတိၤခဲလၢာ်ခဲဆ့န့ၣ်ဒီး ကမ့ၢ်ဒၣ်ဝဲတၢ်တီတၢ်လိၤ, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်ဆီၣ်လီၤသူၣ်ဆီၣ်လီၤသး, ဒီးအဝဲအတၢ်ကတိၤဒၣ်ဝဲ, ဒီးအဝဲန့ၣ် ကမ့ၢ်က့ၤတၢ်ဘၣ်ကစၢ်ယွၤအသး လၢကစၢ်ယွၤဆိၣ်ဂ့ၤက့ၤပှၤအံၤန့ၣ်လီၤ. ပစံးဘျုးက့ၤယွၤ ပၢ်သးဘိယွၤဧၢ, ပစံးဘျုးနၤလၢစီၤပၤ လၢအထံၣ်န့ၢ်ယွၤအကလုၢ်ကထါဒီးအိၣ်မူဘှီလိာ်က့ၤအတၢ်အိၣ်မူဒီးကစၢ်ယွၤ ဆိၣ်ဂ့ၤက့ၤအဝဲသ့ၣ်အဃိလီၤ. လၢတၢ်န့ၣ်ကဆိၣ်ဂ့ၤက့ၤပတၢ်အိၣ်မူ, ပအိၣ်ဒီးလံာ်စီဆှံလီၤ. ပအိၣ်ဒီးယွၤအကလုၢ်ကထါလီၤ. ပအိၣ်ဒီးမိၢ်ပၢ်သရၣ်သမါသ့ၣ်တဖၣ် လၢအကသိၣ်လိပှၤလီၤ. ပနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပသးဒၣ်ဝဲ ယွၤအသးစီဆှံသိၣ်လိပှၤလီၤ. ယွၤအကလုၢ်ကထါသိၣ်လိပှၤ, တၢ်သူၣ်ဝံၣ်သးဆၢသိၣ်လိပှၤ, တၢ်အိၣ်မူအတၢ်မၤအသးသ့ၣ်တဖၣ်သိၣ်လိပှၤ, တၢ်ကီတၢ်ခဲတၢ်တမုာ်တံာ်တာ်သ့ၣ်တဖၣ်သိၣ်လိပှၤ, လၢတၢ်ခဲလၢာ်အပူၤန့ၣ် ပကထံၣ်က့ၤ ယွၤအဘျုးဒီးပကအိၣ်မူက့ၤလၢကစၢ်ယွၤအဂီၢ်ကသ့ဒၣ်ဝဲ, မၤစၢၤက့ၤပှၤတဂၤဘၣ်တဂၤ, မၤစၢၤက့ၤပှၤကလုာ်ပှၤကညီ, သုးမုၢ်သံၣ်ဘိ, သုးဒ့သုးတြၢ် သုးရ့ၣ်သုးရဲၣ်, ဒီးသူၣ်ဒူသးဒူလၢတၢ်တီတၢ်လိၤအဂီၢ်သ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ